နၤလၢအဂ့ၤ နၤလၢအဂ့ၤ ကမီၣ်တကိးဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး ပှၤလၢ တဂီၤညါအံၤလၢ စးလၢ 2 နၣ်ရံၣ်တုၤလၢ 4 နၣ်ရံၣ်န့ၣ် ပှၤလၢအကွဲပီၤလိထူကသ့ၣ်ညါလံ မတၤဂၤနၢမတၤဂၤ န့ၣ် champion လၢဒုးပှၤသ့ၣ်ညါဝဲကိးဂၤဒဲးလီၤ. ယကွၢ်တကဲဘၣ်န့ၣ် ယသ့ၣ်ညါဘၣ်ဆၣ်သနာ်က့ ပအိၣ်ဒီး ယပုၢ်ဒ့ခွါတဂၤ အဝဲဒၣ်မ့ၢ်ပှၤလၢစဲးနီၣ်ဘၣ်ဃးလၢတၢ်ပဲာ်ထံနီၤဖးပီၤလိအတၢ်ထူန့ၣ် အဝဲန့ၣ်ယပၢ်လၢစဲးနီၣ်ကတၢၢ်လီၤ. အဃိသတးန့ၣ် အဝဲကပဲာ်ထံနီၤဖးဂ့ၤပှၤမဟါ အဝဲဒၣ် မတၤထူလဲၣ်မး Spain ဒီး Argentina နီၤ. အဃိသတးန့ၣ် တၢ်ခူသူၣ်န့ၣ်အိၣ်ဝဲ အဝဲသ့ၣ်ညါဝဲ ပတသ့ၣ်ညါဘၣ်. OK လဲၤကနၣ်တပျးဃီ ဟါလၢအဂ့ၤနီၤ ပှၤကွၢ်တၢ်ဖိခဲလၢာ်ခဲဆ့ကိးဂၤဒဲးနီၤ. တဟါညါအံၤန့ၣ် ပကတဲဘၣ်ဃးဒီးမနၤ July မုၢ်ဂီၤ မုၢ်ဂီၤ July သီ 20 ဖဲဂီၤခီ 2 နၣ်ရံၣ်န့ၣ်နီၤ. အဝဲလၢ World Cup နီၤ ဟီၣ်ခိၣ်ချၢဒီဖျၢၣ်တၢ်ထူဖျၢၣ်ထူနီၤ, ပှၤလၢအန့ၢ်ဝဲဒၣ် ပှၤထူဖျၢၣ်ထူ စဲးနီၣ်လၢမၤန့ၢ်တၢ်လၢတဘျီညါအံၤနီၤ, မ့ၢ်ဝဲဒၣ်န့ၣ်နီၤ ပသ့ၣ်ညါကိးဂၤလံ မ့ၢ်ဝဲဒၣ် Spain နီၤ. နာ်က့ တၢ်ခံ team လၢာ်နီၤ ပှၤခံဖှဲးနီၤ ပမ့ၢ်တဲလၢဂီၤညါန့ၣ် ပှၤခံဖုအံၤ ပမ့ၢ်က့ၤကွၢ်က့ၤလၢအသု အတၢ်လဲၤခီဖျိနီၤ မ့ၢ်ဘၣ်ဃးလၢ Spain န့ၣ် အန့ၢ်ဝဲဒၣ်တဘျီလံမ့ၢ်နီၤ, ဖဲ 2010 န့ၣ် န့ၢ်ဝဲတဘျီလံ. မ့မ့ၢ်လၢ Argentina တခီန့ၣ် အန့ၢ်ဝဲဒၣ်ခဲလၢာ်သၢဘျီ, ဒီးအဘူးကတၢၢ်န့ၣ် မဟိနံၣ်န့ၣ်နီၤ အန့ၢ်ဝဲ, မဟိနံၣ်တမ့ၢ်ဘၣ် ဝံသးစူၤ လၢမဟါတဘျီန့ၣ် 2022 န့ၣ် အန့ၢ်ဝဲ, ဒီးဖဲန့ၣ်န့ၣ်ကျါန့ၣ် ပှၤထူဖျၢၣ်ထူ မံၤဒိၣ်သၣ်ဟူ အမံၤဖျါသၣ်ဟူ အမံၤဒိၣ်မ့ၢ်နီၤ, Messi ပာ်လၢပှၤသီယဲၢ်လီၤနီၤ. နာ်က့တဝီညါအံၤဒုး ခီဖျိလၢမနၤန့ၣ် သုထံၣ်ခဲလၢာ်လီၤနီၤ. ဒီးလၢတၢ်ထူတဝီညါန့ၣ်နီၤ ပကမ့ၢ်က့ၤကွၢ်က့ၤနီၤ, မ့ၢ်က့ၤကွၢ်က့ၤခံ ပှၤခံဖုလၢာ်နီၤ အခီၣ်ခါန့ၣ်နီၤ, အခီၣ်ခါဒီးတၢ်ထူတဘျီညါန့ၣ်နီၤ မ့ၢ်က့ၤကွၢ်ထံထံန့ၣ် မနၤန့ၣ် ထူဝဲဒၣ်န့ၣ် ဖဲမံးနံး 90 တီၢ်ပူၤန့ၣ် ထူဝဲတဝံၤဘၣ်နီၤ. မံးနံး 90 တီၢ်ပူၤန့ၣ်တဝံၤဘၣ် အဃိန့ၣ် အဝဲဘၣ်ဟံးအါထီၣ်တၢ်ဆၢကတီၢ်ကဲထီၣ်ဝဲဒၣ် အမံးနံး 120 နီၤ. ဒီး 120 တီၢ်ပူၤန့ၣ် ပမ့ၢ်က့ၤကွၢ်က့ၤလၢ ယိၤကိးလၢ စထံတံ နီၤ, စထံတံ န့ၣ်နီၤ မ့ၢ်ဘၣ်ဃးလၢပှၤလၢအပၢဖျၢၣ်ထူအိၣ်လၢအခီၣ်နီၤ အခီၣ်အါန့ၣ် မျးကယၤ 100 န့ၣ် Spain န့ၣ် အိၣ်ဝဲဒၣ်လၢ 68 နီၤ, 68 မျးကယၤနီၤ. မ့မ့ၢ်လၢ Argentina န့ၣ် အိၣ်ထဲ 32 လီၤနီၤ. တၢ်တခါကဲထီၣ်သးဒ်လဲၣ်န့ၣ်နီၤ ဒီပုၢ်ဝဲၢ်သ့ၣ်နီၤ ယကတဲဘၣ်သုတခီ ဒီးခဲအံၤန့ၣ် ဒီးမ့ၢ်ခံခါတခါန့ၣ် လၢပှၤထူနီၤ ပှၤထူ ပှၤတြီ ဂိၢ်နီၤ ပှၤထူ ပှၤထူဝၣ်လီၤ ထူနုာ်လၢကိပူၤန့ၣ် ကိပူၤမဲာ် ဒီးဝဲပထူမဲာ်ဝါမးထီဘိ ဒီးဝဲပထူတဝၣ်ဘၣ်န့ၣ်ဒီး တဘျီတခီၣ်အိၣ်ဒီးတပျံၤတပျၢ်နီၤ. အဃိသတးန့ၣ် အဝဲထူဝဲခဲလၢာ်ခဲဆ့နီၤ Spain န့ၣ် ထူဘၣ်ဝဲဒၣ် အမံးနံး 120 တီၢ်ပူၤန့ၣ် ထူဘၣ်ဝဲဒၣ်အဘျီ 20, မ့မ့ၢ် Argentina န့ၣ် ထူဘၣ်ဝဲထဲခံဘျီလီၤနီၤ. ဒီးလၢအထူဝဲဘျီ 20 အကျါနီၤ Spain န့ၣ် ဝၣ်လီၤလၢ goal area ပူၤနီၤ တၢ်လွံၢ်နၢပူၤန့ၣ်နီၤ အိၣ်ဝဲဒၣ် 11 ဘျီ, မ့မ့ၢ် Argentina န့ၣ် တဝၣ်လီၤနီတဘျီဘၣ်, ထူဘၣ်ခံဘျီန့ၣ် တဝၣ်နီတဘျီဘၣ်နီၤ. ဒီးမ့မ့ၢ်လၢ အဝဲ ပှၤ block ဝဲနီၤ, ထူဝဲလီၤန့ၣ် ပှၤ block ဝဲန့ၣ်နီၤ, Spain န့ၣ် အ block ဝဲ Argentina ထူထီၣ်န့ၢ်လွံၢ်ဘျီ, မ့မ့ၢ် Argentina န့ၣ် အ block Spain ထူဝဲန့ၢ်တဘျီလီၤနီၤ. နာ်က့န့ၣ် မနၤန့ၣ် ပထံၣ်လၢ Spain န့ၣ် တၢ်ဂ့ၤအိၣ်တခါလၢအကဲ ပှၤဖီၣ်ဘီ ผู้รักษาประตูနီၤ, ဂိုသမား, ဂိုသမားန့ၣ် အဝဲ Spain အဂိုသမားန့ၣ် တဖီၣ်ဘၣ်တ save ဘၣ်ဘီနီတဖျၢၣ်ဘၣ်နီၤ. မ့မ့ၢ်လၢ Argentina အဂိုသမားန့ၣ် အ save ဝဲခဲလၢာ်ခဲဆ့န့ၣ် န့ၢ်ဝဲဒၣ်အဘျီ 10 ညါနီၤ. ဒီးအဘျီ 10 န့ၣ် ပမ့ၢ်က့ၤကွၢ်က့ၤန့ၣ် လီၤပျံၤလီၤဖုးဒီး ကြၢးလၢအဝၣ်လံတဝၣ်ဘၣ်နီၤ, ပှၤတဂၤပှၤဖးစဲးနီၤညါ ဘၣ်ဆၣ်ဒီး ခီဖျိလၢ တၢ်ပြၢဒီတဘျီညါန့ၣ် အဝဲန့ၣ် အဂိဝဲတြီဝးအါအဃိသတးန့ၣ် တန့ၢ်ဝဲဒၣ် အဝဲပတဲလၢ စုဖျီၣ်ထူဘၣ်နီၤ, ပှၤန့ၢ်စုဖျီၣ်ထူန့ၣ် တခီန့ၣ် မ့ၢ်လၢ Spain ဂိုသမားလီၤနီၤ. ဒီးလၢပမ့ၢ်က့ၤ ပဲာ်ထံနီၤဖးက့ၤ ပှၤထူဘီတဘျီညါအံၤနီၤ, ဒီတဝီညါအံၤန့ၣ်နီၤ အမံးနံး 120 တီၢ်ပူၤန့ၣ် ဒ်သိးယတဲမုၢ်ကီၢ်န့ၣ် အစထံတံန့ၣ် Spain နီၤ ဘီအိၣ်လၢခီၣ်လိၤ ဒီးလိာ်ကွဲနီၤ. မ့မ့ၢ် Argentina န့ၣ် ဖျါဒ်သိး အတန့ၢ်ဘီဒ့ဘၣ်, ဝံၤဒီးအလိာ်ကွဲဒၣ်န့ၣ် တၢ်ဃူတၢ်ဖိးတကါယဲ အသးဒီးတဆူၣ်ယဲဘၣ်နီၤ, နမ့ၢ်ကွၢ်လၢတၢ်လိာ်ကွဲနီၤ. မ့မ့ၢ် Spain တခီန့ၣ် ပှၤလိာ်ကွဲတၢ်ဖိဆၢန့ၣ် နမ့ၢ်က့ၤကွၢ်က့ၤအနံၣ်လါန့ၣ် ဘူးကထဲသိးလိာ်သးနီၤ, အနံၣ်လါဃူလီၤ. ပှၤစၢ်လိာ်သးတအါန့ၢ်ယဲၢ်နံၣ်ဘၣ် ဒီ team န့ၣ်နီၤ. အဃိသတးဝံၤဒီးခံခါခါန့ၣ် အသးဆူၣ်မးနီၤ. ဒီး သၢခါတခါလၢ Argentina ဆူဝဲန့ၣ်နီၤ ဖဲတချုးပှဲၤထီၣ်မံးနံး 90 ဘၣ်န့ၣ်နီၤ အဝဲ အပှၤန့ၣ် ဘၣ်ဟးထီၣ်ကွံာ်ယၤဒီးတဂၤ ခီဖျိလၢအမၤကမၣ်တၢ်လၢ ground ပူၤအဃိနီၤ ဘၣ်ဟးထီၣ်ကွံာ်န့ၣ် Argentina အိၣ်တက့ၤထဲအဂၤ 10 လီၤ. မ့ၢ် Spain န့ၣ် အိၣ် 11 ဂၤနီၤ. အဃိန့ၣ် ပမ့ၢ်က့ၤကွၢ်က့ၤထံထံဆးဆးနီၤ တဘျီညါန့ၣ် ပှၤအါဂၤန့ၣ် ဘၣ်သးန့ၢ်လၢ Messi ကဘၣ်နၢၤ Argentina ကကြၢးလၢန့ၢ်တၢနီၤ Spain န့ၣ် ပှၤတဆိကမိၣ်လၢကန့ၢ်ဘၣ် ဘၣ်ဆၣ်ပှၤအိၣ်အါဂၤလၢတဲဒၣ် Spain ကန့ၢ်လီၤ. Argentina တန့ၢ်ဘၣ်. ဘၣ်ဆၣ်ဒီး မ့မ့ၢ်ယၤတဂၤလၢတၢ်လဲၤခီဖျိလၢကွၢ်ဖျၢၣ်ထူနီၤ အနံၣ် 30 ဘျဲၣ်န့ၣ် ယတၢ်ထံၣ်န့ၣ် ရှဲရှဲဖိလီၤနီၤ. ယကတဲကနၣ်မ့ၢ်ထံၣ်နီၤ ဒီးကနၣ်အီၤမူနီၤနီၤ တၢ်ဂ့ၢ်ဒိၣ်ကတၢၢ်လၢ Spain အနၢၤဒီး Argentina အဆူန့ၣ် ဟဲခီဖျိသးန့ၣ်နီၤ တၢ်ဂ့ၢ်အဒိၣ်ကတၢၢ်အရ့ဒိၣ်ကတၢၢ်န့ၣ် အိၣ်တဘီလီၤ. တၢ်တဘီန့ၣ် ခီဖျိလၢ Spain န့ၣ် အထူဂိၤနုာ်တဖျၢၣ် Argentina ထူဝဲဝၣ်ဘၣ်နီၤ အဃိန့ၣ် အဝဲဆူလီၤ မၤတဘၣ်ဘၣ်နီၤ တၢ်ထူဝဲသူဝၣ်ဒီးနီၤ တၢ်ဘျုးဖးဒိၣ်နီၤ ဒီးကန့ၣ်လီၤ ကန့ၣ်ဝဲတၢ်ထူဝဲသူဝၣ်ဒီးဆူဝဲ ဒီးတၢ်ပီးလိတဖျၢၣ်နလူၤပသံးတဘၢဘၢန့ၣ်ညါဒုးကလဲၤသး ထူဝဲမ့ၢ်ဝၣ်ဒီးနၢၤဝဲမ့ၢ် ထူဝဲမ့ၢ်ဝၣ် စံးဘျုးဘၣ်ပပုၢ်အဲၣ်ကလုၢ်ထူနီၤ ပှဲၤဒီးတၢ်ယူးယီၣ်ပာ်ကဲ